ဆၢဂ့ၤဆၢဝါဘၣ်ယပှၤကလုာ် ကညီဖိ ကီၢ်ချၢကီၢ်ပူၤ ဂီၤနံၤဟါလၢအဂ့ၤ, မ်သုကအိၣ်ဆူၣ်အိၣ်ချ့ ဒီးမၤန့ၢ်အီၣ်ကဲ အီၣ်ကၢအီပှဲၤ အိၣ်ကၢအိၣ်ခိးအိၣ်ဃူအိၣ်ဖိးန့ၣ် မ့ၢ်သုးခိၣ်မံမံဖိအတၢ်ဆၢဂ့ၤဆၢဝါဘၣ်သုန့ၣ်လီၤနီၤ. ဒီးတဂီၤဒီးတဟါညါအံၤန့ၣ် တၢ်ကစီၣ်လၢ ယကဒုးသ့ၣ်ညါလီၤ ကီၢ်သူလ့ၤအထံဖိကီၢ်ဖိဒီးကမျၢၢ်ကီၢ်ချၢကီၢ်ပူၤ ဖျါဒ်သိးဒီးယဒိးန့ၢ်ဘၣ်တၢ်ကစီၣ်အသိးလီၤ. ဒီးတဂီၤညါအံၤန့ၣ် ယကတဲလီၤတၢ်ကစီၣ်ဖုၣ်ကိာ်ဖိလီၤ. ဘၣ်ဆၣ်သနာ်က့န့ၣ် ယအဲၣ်ဒိးတဲဒ်အံၤ, တံၤဖိသကိးဖိတနီၤ ဟဲထဲးယၤ message မ့ၢ်ဂ့ၤ, ဟဲကိးယၤ phone မ့ၢ်ဂ့ၤ, ဟဲကိးယၤ Face မ့ၢ်ဂ့ၤန့ၣ် တဲန့ၢ်ယၤဒ်အံၤ, သုးခိၣ်သးမညီဖိ, မ်နကတဲလီၤတၢ်လၢတၢ်အဲၣ်တၢ်ကွံတၢ်ဃူတၢ်ဖိးအကျဲ တၢ်ဝဲအံၤန့ၣ် နကတဲလၢတၢ်အဲၣ်တၢ်ကွံတၢ်ဃူတၢ်ဖိးအကျဲဒ်လဲၣ်နီၤ. နတဲတသ့ဘၣ်. ယဲဒ်ယတဲတသ့ဘၣ်. ဒ်သိးဒီးတၢ်ကစီၣ် ဟဲထီၣ်ဆူယအိၣ်ဒီး ယတဲလီၤဒ်သိးဒီးတၢ်ကစီၣ်ဟဲထီၣ်လၢယအိၣ်လီၤ. လၢယကတဲလၢတၢ်အဲၣ်တၢ်ကွံတၢ်ဃူတၢ်ဖိးလၢထံရူၢ်ကီၢ်သဲးမ့ၢ်ဂ့ၤ, နိုင်ငံရေးမ့ၢ်ဂ့ၤ, ဘာသာရေးမ့ၢ်ဂ့ၤန့ၣ် ယတဲတသ့ဘၣ်. တၢ်ဒ်အံၤဒီးယတဲဒ်အံၤလီၤ. တၢ်ဟဲကဲဒၣ်တၢ်လၢပထံလီၢ်ကီၢ်ပူၤဒ်အံၤဒီးပတဲဒ်အံၤလီၤ. ဒီးတဂီၤညါယဒိးန့ၢ်ဘၣ်တၢ်ကစီၣ်လၢကီၢ်ရ့ၣ်ဘျံးဒိၣ်သုးက့လွံၢ် လၢၢ်ဒိၣ်စိကီၢ်ဆၣ်တကပၤ အပူၤကွံာ်န့ၣ် သုကနၢ်ဟူဘၣ်လီၤ. ဒီးယတဲလၢဘၣ်ထွဲလၢ တၢ်ဖီၣ်ဆူၣ်သုး, တၢ်ကိးဆူၣ်သုး, တၢ်ပှီၤဆူၣ်သုး လၢပလီၢ်တၢ်မဲာ်ညါလၢသုးရ့ၣ်နွံနီၤ, KNDO သုးရ့ၣ်နွံမ့ၢ်ဂ့ၤ, သုးရ့ၣ် 12 မ့ၢ်ဂ့ၤ, အဃိန့ၣ် ပကတဲဒ်လဲၣ်န့ၣ် ပှၤတနီၤနီၤယတဲသုနီၤ, တနီၤနီၤအဝါသနာတအိၣ်သုးဘၣ်အိၣ်, တနီၤနီၤဝါသနာအိၣ်သုးအိၣ်, ဒ်သိးယၤဒ်န့ၣ် ယဝါသနာသုး, ယဟဲမၤသုးလၢယနီၢ်ဆံးခါ, လၢယသးအိၣ် 15 နံၣ်, မိၢ်ပၢ်တြီအီၤတန့ၢ်ဘၣ်, ဒီပုၢ်ဒီဝဲၢ်တြီအီၤတန့ၢ်ဘၣ်, တၢ်သးအိၣ် ဝါသနာအဖီခိၣ်, အခဲကနံၣ်န့ၣ် ပှၤအဝါသနာတအိၣ်ဘၣ်ဒီး ပှၤအသးတအိၣ်ဘၣ်အဖီခိၣ်, ပှၤအသးတစံးဆၢဘၣ်အဖီခိၣ်ဒီး သုကိးဆူၣ်ကိးပျီ သုထၢဆူၣ် သုပှီၤဆူၣ် သုဖီၣ်ဆူၣ်အဖီခိၣ်, သုဝဲသ့ၣ်ဟ့ၣ်ဒုးထီၣ်ဝဲတၢ်မၤလိ, တနီၤနီၤဒီးအဝါသနာအိၣ်, တနီၤအဝါသနာတအိၣ်ဘၣ်. တၢ်လၢတၢ်ပှီၤဆူၣ်တၢ်ကိးဆူၣ်အါကတၢၢ်လၢတၢ်အဝါသနာတအိၣ်ဘၣ်. ပကတဲလၢအသးတစံးဆၢဘၣ်အသး, ပကတဲလဲၣ်န့ၣ် အသးတစံးဆၢဒီး တၢ်ပၢၢ်ဆၢအတၢ်ဖံးတၢ်မၤဘၣ်ဒ်န့ၣ်, တနီၤနီၤန့ၣ်ပှၤအသးစံးဆၢ, ဒီးဒ်သိးဒီးပှၤဆှၢအတၢ်ကစီၣ်ဒီး ဟ့ၣ်ဒုးထီၣ်ဝဲတၢ်မၤလိ, ထိဝဲတီၢ်ဝဲဒူဝဲကျၢ်ဝဲအဖီခိၣ်, ပှၤထီၣ်တမၢၢ် ပှၤစံၣ်ဖျိး, ပှၤစံၣ်ဖျိးဒီးလူၤဖီၣ်က့ၤဝဲ လူၤဖီၣ်အချၢဒီး တီၢ်ဝဲဒၣ် ထိဝဲဒၣ်, ကသံသံကအိၣ်အိၣ်လီၤ. အဃိန့ၣ် ပမ့ၢ်တဲဃီဒီး ပှၤတဲလၢတဲက့ၤတၢ်ဃူတၢ်ဖိးအကျဲ, တၢ်ဝဲန့ၣ်ကတဲလၢတၢ်ဃူတၢ်ဖိးအကျဲကသ့ဒ်လဲၣ်. နတဲလၢတၢ်ဃူတၢ်ဖိးအကျဲတသ့ဘၣ်, တၢ်ဒ်န့ၣ်ဒီးယဘၣ်တဲဒ်န့ၣ်လီၤ. နလဲၤတဲလၢတၢ်ဃူတၢ်ဖိးအကျဲကသ့ဒ်လဲၣ်. ပှၤတနီၤန့ၣ် အဲၣ်ဒိးလၢယတဲက့ၤတၢ်ဃူတၢ်ဖိးအကျဲ, နမ့ၢ်တဲတၢ်ဃူတၢ်ဖိးအကျဲဒီးလီၤဆီ နလဲၤမၤအၢဒီးသုဝဲသ့ၣ်ဘၣ်. လီၤဆီနလဲၤဟံးဂ့ၤဘါဒီးတမျၢ်တဒူၣ်ဘၣ်. တလီၤဆီနလဲၤဟံးဂ့ၤဘါ တလီၤဆီလၢပကတဲဒ်လဲၣ်န့ၣ်, နတူၢ်လိာ်ဝဲဒၣ်ပှၤအၢပှၤသီလၢနသးပူၤဘၣ်. အဃိန့ၣ် ခဲကနံၣ်န့ၣ် ပှၤထီၣ်တၢ်မၤလိတနီၤ, တနီၤနီၤအဝါသနာအိၣ်, တၢ်ပၢၢ်ဆၢတၢ်ဖံးတၢ်မၤ, ယဆိကမိၣ်ဒ်တနီၤနီၤန့ၣ် အဝါသနာတအိၣ်ဘၣ်အိၣ်က့ၤ. အါတက့ၢ်လၢပှၤအဝါသနာအိၣ်ဝဲလၢအလူၤပှီၤဆူၣ်ဖီၣ်ဆူၣ်ဝဲ, ကိးဆူၣ်ဝဲဒၣ်, လဲၤလၢခၢၣ်လၢသံၣ်ဟဲက့ၤ, လဲၤကျဲဝဲသ့ၣ်ဖီၣ်န့ၢ်ဝဲ, ဆှၢဝဲဒၣ်, ဟံးဒုးထီၣ်ဝဲသုးတၢ်မၤလိ ဟံးဒုးဖုန့ၢ်သုးကျါ, အါတက့ၢ်ပှၤအဝါသနာတအိၣ်ဘၣ်. ဒီးပှၤအဝါသနာတအိၣ်ဘၣ်အကျါန့ၣ်နီၤ, ဟံးဒုးထီၣ်ဝဲတၢ်မၤလိ ဟံးဒုးထီၣ်တၢ်မၤလိဒီးထူဝဲတီၢ်ဝဲကျၢ်ဝဲအဖီခိၣ်ဒီးပှၤထီၣ်တမုာ်ဘၣ်. ပှၤထီၣ်တမၢအဖီခိၣ်ဒီးပှၤစံၣ်ဖျိးဝဲ ပှၤစံၣ်ဖျိးလီၤ အဝဲသ့ၣ်လူၤဖီၣ်ဝဲချၢ အဝဲန့ၣ်သုးက့လွံၢ် အတၢ်အိၣ်မူ သုးက့လွံၢ်သုးရ့ၣ် 10, သုးရ့ၣ် 10 ဟီၣ်ကဝီၤလီၤ မီဘံၣ်လီၤသ့ၣ် မီလ့ခိၣ်သ့ၣ်န့ၣ် အဃိန့ၣ် ပကတဲဒ်လဲၣ်န့ၣ် ပှၤလၢအဝါသနာတအိၣ်ဘၣ်န့ၣ် တအိၣ်ဘၣ်လီၤ. တနီၤနီၤန့ၣ် ဒၢးဒၣ်တဘူးဘၣ် ပျံၤတၢ်အိၣ်, တနီၤနီၤဘူးတၢ် သးလီဒၢးဒၣ် သးအိၣ်, တနီၤနီၤန့ၣ် ပျံၤတၢ်ဒၢးဒၣ်တဘူးဘၣ်အိၣ်, ပှၤလၢအပျံၤတၢ်ဒၢးဒၣ်တဘူးဘၣ်န့ၣ် နမ့ၢ်ဖီၣ်ဆူၣ်ဖီၣ်စိၤယဲန့ၣ် တသ့ဘၣ်. သုးက့လွံၢ် သုးက့လွံၢ်ခိၣ်နၢ် သုမၤတၢ်အံၤန့ၣ် ပအိၣ်န့ၣ်ဒ်ဒုၣ်ဒါပယီၤဒံး နသုလဲၤဟံးန့ၢ်သုတၢ်အိၣ်မူ သုတၢ်တကဲာ်ပဝးန့ၣ် လၢဒုၣ်ဒါအိၣ်တကပၤဒီး သုမၤအၢမၤသီထံဖိကီၢ်ဖိဒီးကမျၢၢ် လၢသုတၢ်အိၣ်မူအပူၤန့ၣ် သုကဘၣ်အဖှီၣ်လီၤ. ပှၤလၢအဝါသနာတအိၣ်ဘၣ်န့ၣ် အဝါသနာတအိၣ်ဘၣ်လီၤ. ပှၤလၢအဝါသနာအိၣ်န့ၣ်ဒီး နတြီနက့ၤတန့ၢ်ဘၣ်. ဒ်သိးယၤအံၤဝါသနာအိၣ် ဒီးတၢ်ဖံးတၢ်မၤဘၣ်ဃးလၢသုး ယမိၢ်ယပၢ်တြီယၤ ယပုၢ်ယဝဲၢ်တြီယၤ တန့ၢ်ဘၣ်. ယဟဲဒီးယဟဲလီၤ ယမၤဒီးယမၤလီၤ. ပှၤလၢအဝါသနာတအိၣ်ဘၣ်န့ၣ် နလဲၤဖုဆူၣ်လီၤ နလဲၤထုးဆူၣ် အမိၢ်ပၢ်မ့ၢ်ဟဲမၤဒၣ်လဲာ်မးတကနၣ်ဃုာ်ဘၣ်အိၣ်က့ၤ အဃိန့ၣ် ခီဖျိလၢတၢ်ဂ့ၢ်ဝဲအဖီခိၣ်န့ၣ် ပှၤမ့ၢ်ပတဲလီၤတၢ်ဃူတၢ်ဖိးအကျဲ တၢ်ဃူတၢ်ဖိးအကျဲ ပတဲတၢ်ဃူတၢ်ဖိးအကျဲတသ့ဘၣ်. ယဲဒၣ်ယတဲတသ့ဘၣ်. ယတၢ်ကစီၣ်တမ့ၢ်ထံရူၢ်ကီၢ်သဲးဘၣ်, တမ့ၢ်နိုင်ငံရေးဘၣ်, တမ့ၢ်ဘာသာရေးဘၣ်. ဒ်သိးတၢ်ကစီၣ်ဟဲထီၣ်လၢယအိၣ်လိၤလိၤဒီး ယတဲဒ်န့ၣ်လီၤ. ပမ့ၢ်တဲလၢ ဟံးဂံၢ်ဟံးဘါလၢသုးတကပၤ, ဟံးဒုးထီၣ်သုး, သဝီဖိတၢ်မၤလိ သုးတၢ်မၤလိ ဟံးဒုးထီၣ်အီၤမၤအီၤ, နကလဲၤတဲဒ်လဲၣ်. သုဝဲသ့ၣ်ဟ့ၣ်တၢ်မၤလိဒီး တီၢ်ဝဲထူဝဲကျၢ်ဝဲ, ပှၤမၤတမုာ်ပှၤစံၣ်ဖျိး ပှၤစံၣ်ဖျိးဝံၤဒီး အဝဲသ့ၣ်လူၤပူၤဃုဒုးဖီၣ်က့ၤ ချုးက့ၤဝဲဒၣ်, ထူဝဲတီၢ်ဝဲကျၢ်က့ၤဝဲဒၣ် အါဒံးအလီၢ်ဒံး. အဃိန့ၣ်သုတၢ်ဖံးတၢ်မၤသ့ၣ်တဖၣ်အံၤန့ၣ် သုမၤအါဒီးသုဆှုၣ်သုမဲ ဒီးထံဖိကီၢ်ဖိဒီးကမျၢၢ်လီၤ. ပှၤလၢအအိၣ်ဒီးဆီၣ်ထွဲသုသ့ၣ်တဖၣ်န့ၣ် ပှၤတဒူၣ်န့ၣ်ပှၤအၢပှၤသီလီၤ. တနီၤနီၤဟဲ comment ယၤ လီၤတံၢ်ယၤတဒၣ်ဝဲန့ၣ်, မ့ၢ်တလီၤတံၢ်ဘၣ်ဒီး ဃုသ့ၣ်ညါဒီး သုအိၣ်ဒီးသုမဲာ် သုအိၣ်ဒီးသုနၢ်, မ့ၢ်တလီၤတံၢ်ဘၣ်ဒီး ဃုသ့ၣ်ညါဒီး ပပာ်လီၤတၢ်ဂီၤတၢ်ဖီၣ်, လီၤတံၢ်ယၤသံဝဲနၤ လီၤတံၢ်ယၤ, ပပာ်တၢ်လဲၤလၢ အသဲးသ့ၣ်လါထါမး လီၤတံၢ်ဒံးဧါန့ၣ် သုဆိကမိၣ်ကွၢ်, ပှၤတဒူၣ်ဝဲန့ၣ် ပှၤဆီၣ်ထွဲဝဲဒၣ်ပှၤအၢပှၤသီ အခဲကနံၣ်န့ၣ် ပကအဲၣ်ဒိးတဲတၢ်လၢတၢ်အဲၣ်တၢ်ကွံတၢ်ဃူတၢ်ဖိးအကျဲလီၤ. တၢ်ကစီၣ်တခါဂ့ၤတခါဂ့ၤ အဲၣ်ဒိးတဲတၢ်လၢတၢ်အဲၣ်တၢ်ကွံတၢ်ဃူတၢ်ဖိးအကျဲလီၤ. ဘၣ်ဆၣ်သနာ်က့န့ၣ် ပတဲအီၤတန့ၢ်ဘၣ်. ပတဲအီၤတန့ၢ်ဝဲလၢကျဲမတၤလဲၣ်. ခီဖျိလၢသုဝဲသ့ၣ်အဂီၢ်န့ၣ် တအဲၣ်တၢ်ဃူတၢ်ဖိးအကျဲဘၣ်အဃိန့ၣ်မး ပတဲအီၤတန့ၢ်ဘၣ်. ပမ့ၢ်တဲလၢတၢ်ဒီး ပတအဲၣ်တၢ်ဃူတၢ်ဖိးအကျဲဘၣ်, ပတအဲၣ်တၢ်မၤတံၤမၤသကိးဒီး အခဲအံၤန့ၣ် ထံဆဲးမဲာ်ယွၤန့ၣ် စးထီၣ်လၢဒၣ် မီဒီးတၢ်ဒုးဝံၤန့ၣ် တၢ်ဆဲးကျိးဆဲးကျိးတန့ၢ် အဃိန့ၣ် ထံဆဲးမဲာ်ယွၤန့ၣ် အတၢ်တူၢ်ဘၣ်ခီၣ်ဘၣ် အိၣ်ဒီး KTLA အခိၣ်နၢ်အိၣ်က့ၤ အဃိန့ၣ် ယတဲတုၤ ခါဆူညါန့ၣ် KTLA ပကနၢ်ဟူဘၣ်က့ၤထဲအမံၤလီၤ. မ့မ့ၢ်ဒီးသုတၢ်ဆီၣ်ထွဲဒီးသုတၢ်ဟံးဂံၢ်ဘါဝဲဒၣ် သုးမုၢ်သံၣ်ဘိခိၣ်နၢ် လၢပထံလီၢ်ကီၢ်ပူၤမ့ၢ်ဂ့ၤ, လၢကီၢ်ချၢမ့ၢ်ဂ့ၤန့ၣ် အဃိန့ၣ် စးထီၣ်လၢမီဒီးတၢ်ဒုးဝဲန့ၣ် ထံဆဲးမဲာ်ယွၤအခိၣ်နၢ်န့ၣ် ပတၢ်ဆဲးကျၢဆဲးကျိးဒီးသုဝဲသ့ၣ်တန့ၢ်ဘၣ်. မဲာ်လဲၤအိၣ်ဖဲလဲၣ်, မဲာ်လဲၤအိၣ်ခူသူၣ်ဖဲလဲၣ်. အဃိန့ၣ်ဒီး ပကတဲဒ်လဲၣ်န့ၣ်နီၤ, လၢတနီသရံၣ်ကီၢ်ဆၣ်တကပၤန့ၣ် ပယီၤန့ၣ်အိၣ်ဒီး ဒုၣ်ဒါ, ဒုၣ်ဒါပယီၤန့ၣ်အိၣ်ဒီးအတၢ်တိာ် အတၢ်ရဲၣ်တၢ်ကျဲၤလၢဒၣ် ကထီၣ်ကဒါဝဲမူဒီး ကထီၣ်ဝဲဒီးကဘီယူၤ ကထီၣ်ဝဲလၢ ဟီၣ်ခိၣ်မဲာ်ဖံးခိၣ်ဒီးကထီၣ်ဝဲ လၢတၢ်ပာ်ဖီဒီးကထီၣ်ဝဲလီၤ. အဃိန့ၣ် သုဝဲသ့ၣ်အိၣ်ဒီးအတၢ်တိာ်အတၢ်ရဲၣ်တၢ်ကျဲၤလၢဒၣ် ကထီၣ်ဟံးက့ၤဝဲမူဒီးလီၤ. ကထီၣ်ဟံးဝဲဒီးကျဲမုၢ်ဖးသူန့ၣ်လီၤ. အဃိန့ၣ် ပအဲၣ်ဒိးစ့ၢ်ကီး သုးမုၢ်သံၣ်ဘိအါအါစ့ၢ်ကီးလီၤ. လၢပကဟုကယာ်က့ၤဒၣ် ပဟီၣ်ကဝီၤတဘ့ၣ်ဘၣ်တဘ့ၣ်, ဘၣ်ဆၣ်န့ၣ်က့ သုတၢ်ကဟုကယာ်မ့ၢ်ဂ့ၤ, မ်ပကတဲလၢ တမ့ၢ်လၢသုတၢ်သူၣ်အိၣ်သးအိၣ်အဖီခိၣ်ဘၣ်. သုကဟုကယာ်က့ၤဝဲဒၣ်ထံဂၤကီၢ်ဂၤအစံးဘီအံၤအမုၢ်ကျိၤဝဲၤကွာ်လီၤ. အဃိန့ၣ် ခါဆူညါန့ၣ် ပထံလီၢ်ကီၢ်ပူၤ သုးက့လွံၢ် သုးက့လွံၢ်ဟီၣ်ကဝီၤန့ၣ် ကစၢ်ကလိကလံၤမုၢ်လံၤပျီကွံာ် ခဲလၢာ်လီၤ. အဃိန့ၣ် လၢထံဝဲမုၢ်နုာ် လၢကဆီဝါ လုၢ်နုာ်ထံမ့ၢ်ဂ့ၤ, ပကတဲလၢနဘၣ်တၢ်ဆါလီၤအီၤလၢာ်လံ, နဘၣ်တၢ်မၤအီၤသ့လံ. အဃိန့ၣ် ယပာ်လီၤလံ, ဘၣ်ဆၣ်သနာ်က့န့ၣ် စှၤဒံး လၢခံကပာ်အါလီၤဒံး သ့ၣ်ဖူန့ၣ် အဖူလၢအကထိ အဖူလၢအကယၤန့ၣ် သုကထံၣ်ဘၣ်လီၤ. ဒ်န့ၣ်အသိးလီၤနီၤ, အဃိန့ၣ် ယတဲတ့ၢ်လီၤ. ပှၤတနီၤနီၤအဝါသနာအိၣ်သုးအိၣ်, တနီၤနီၤတအိၣ်ဘၣ်. ပှၤတဂၤလၢအဝါသနာတအိၣ် နထုးဆူပျီဆူနမၤဆူန့ၣ်ဂ့ၤန့ၣ် အသးမ့ၢ်တစံးဆၢဘၣ်န့ၣ် အတၢ်တစံးဆၢဘၣ်လီၤ. အဃိန့ၣ် ခဲန့ၣ် ကီၢ်ရ့ၣ်ဘျံးဒိၣ်သုးက့လွံၢ် သုးရ့ၣ်တဆံ ဟံၣ်ဒုးထီၣ်ဝဲဒၣ်သုးတၢ်မၤလိ ဒူဝဲတီၢ်ဝဲထိဝဲ ကလၤဝဲ လၢအပူၤကွံာ်န့ၣ် တနီၤနီၤစုကၢ်ခီၣ်ကၢ်ဒံး အခဲအံၤန့ၣ် စုကၢ်ခီၣ်ကၢ်အိၣ်ဒံး ပှၤမၤတမၢဘၣ်, ပှၤစံၣ်ဖျိးဝံၤ, ပှၤစံၣ်ဖျိးဝံၤအလီၢ်ခံဒီး သုဝဲသ့ၣ် လူၤဖီၣ်ဝဲချၢ, လူၤဖီၣ်ဝဲချၢဒီး တမ့ၢ်လၢကကွၢ်တဲနၢ်ပၢၢ်ဝဲဘၣ်, တမ့ၢ်လၢကကွၢ်တဲသိၣ်တဲသဲသီက့ၤဝဲဘၣ်, မ့ၢ်လၢမၤဆါဝဲဒၣ် ဘိးနၤအလီၢ်ဒံး, အါန့ၢ်ဒံးအလီၢ်ဒံး, ထူက့ၤဝဲ ကလၤက့ၤဝဲ တီၢ်ဝဲ တနီၤနီၤကသံသံကအိၣ်အိၣ်လီၤ. အဃိန့ၣ်ဒီး နသုးက့လွံၢ်အခိၣ်အနၢ်ဒုး မ့ၢ်ခးမ့ၢ်ဘျီၣ်ဘၣ်ဘၣ်န့ၣ်ဘၣ်လီၤ. ဒီးထံဖိကီၢ်ဖိဒီးကမျၢၢ် မ့ၢ်သုတၢ်ခးတၢ်ဘျီၣ်န့ၣ် မ့ၢ်တကပီၤလၢၤဘၣ်ဧါ. သုမ့ၢ်ခးမ့ၢ်ဘျီၣ်ဝဲ သုဟံးထီၣ်ဖီၣ်ဒီးတၢ်ပၢၢ်ဆၢ ပပှၤကလုာ်အမူအဒါ တဂ့ၤ ယဒိးတဲဒ်န့ၣ်, သုမ့ၢ်ခးသုမ့ၢ်ဘျီၣ်ဘၣ်ဘၣ်န့ၣ်ဧါ. အခဲအံၤဒီး သုဟံၣ်ဒုးထီၣ်တၢ်မၤလိ မၤတဘၣ်ဘၣ်န့ၣ် မ့ၢ်ဘၣ်ထီၣ်ဒီးထီၣ်လီၤ. မ့ၢ်ဘၣ်ထီၣ်ဒီးထီၣ်လီၤ. အခဲအံၤဒုး သုဟံၣ်ဒုးထီၣ်တၢ်မၤလိ သုဒိသုတီၢ်သုထိသုကျး ပှၤမၤတမၢဘၣ်, ပှၤစံၣ်ဖျိး ပှၤစံၣ်ဖျိး သုလူၤဖီၣ်က့ၤ, သုလူၤဖီၣ်က့ၤချၢဒီး သုတီၢ်အါန့ၢ်အလီၢ်ကဒီး သုတၢ်အံၤတမ့ၢ်လၢၤဘၣ်လၢသုမၤလၢတၢ်အဲၣ်တၢ်ကွံတၢ်ဃူတၢ်ဖိးအကျဲဘၣ်. သုမၤတၢ်လၢထွံၣ်ပယီၤအဂီၢ်လီၤ. ယဲဒၣ်သုးက့လွံၢ်အတၢ်ဒုးတခါဂ့ၤတခါဂ့ၤန့ၣ် ယတနာ်အီၤဘၣ်. ပှၤတဲန့ၢ်ယၤလၢပပှၤကလုာ်မၤနၢၤဒၣ်ဒီး သူၣ်ခုသးခုနီၤ. ယဲန့ၣ်ယတသးခုဘၣ် တဲရှဲရှဲဖိလီၤ. ယသးတခုဘၣ်. အဝဲသ့ၣ်အတၢ်ဖံးတၢ်မၤနဖျါတရှဲဘၣ်. ဖျါအက့ၢ်အဂီၤတလၢတပှဲၤဘၣ်. ဖျါအက့ၢ်အဂီၤမံၤလၢမံၤပှဲၤန့ၣ် ယသးခုလီၤ. ယသးခုယဆီၣ်ထွဲလီၤ. အက့ၢ်အဂီၤတလၢတပှဲၤဘၣ်အဃိန့ၣ်မး ယသးခုပိာ်ထွဲအခံဘၣ်. အဝဲသ့ၣ်အတၢ်ဒုးတၢ်ယၤဝဲန့ၣ်နီၤ, ဒီးပယီၤန့ၣ် စံးဘှီယံအတၢ်ဒုးလီၤ. မုၢ်ကျိၤဝဲၤကွာ်အတၢ်ဒုးလီၤ. တမ့ၢ်လၢကဒုးန့ၢ်အထံအကီၢ် ကဒုးန့ၢ်အဟီၣ်ကဝီၤ ကပၢက့ၤပက့ၤအဟီၣ်ကဝီၤ အထံလီၢ်ကီၢ်ပူၤဘၣ်. အိၣ်ဒၣ်စံးဘှီယံအတၢ်ဒုးလီၤ. မၤအါဒီးသုးမုၢ်သံၣ်ဘိန့ၣ်တမ့ၢ်လၢ အတၢ်မုၢ်လၢ်ကွၢ်စိလၢကဒုးန့ၢ်အထံအကီၢ်ဘၣ်. အိၣ်ဒၣ်ကဘၣ်ဟံးန့ၢ်ဝဲဒၣ် ထံဂၤကီၢ်ဂၤအတၢ်ဘံၣ်တၢ်ဘၢလၢမုၢ်ကျိၤဝဲၤကွာ်လီၤ. အဃိန့ၣ်တဂီၤဝဲအံၤန့ၣ် တၢ်ကစီၣ်လၢ ယပာ်ဖျါထီၣ်လၢ ထံဖိကီၢ်ဖိဒီးကမျၢၢ်လၢကီၢ်ချၢကီၢ်ပူၤ သုးက့လွံၢ် သုးရ့ၣ် 10 ဒီးသုးရ့ၣ်အဂၤတဖၣ် ဖီၣ်ဆူၣ်ဖီၣ်စိးဝဲဒၣ်သုး, ပှီၤဆူၣ်ပှီၤစိးဝဲဒၣ်သုးဒီးဆှၢထီၣ်ဝဲဒၣ်ဆူဒၣ် မီလ့ခိၣ်ဧါ မီဘံၣ်လီၤဧါ ဆူတၢ်လီၢ်ဝဲန့ၣ်နီၤ, ဒ်ထီၣ်ဝဲသုးတၢ်မၤလိ ထူဝဲတီၢ်ဝဲကလာ်ဝဲဒိဝဲဝံၤအလီၢ်ခံ ပှၤမၤတမုာ်ဘၣ်, ပှၤမၤတမုာ်ဘၣ် ပှၤထီၣ်တမုာ်ဒီးပှၤစံၣ်ဖျိးဝံၤ, ပှၤစံၣ်ဖျိးဒီးလူၤဖီၣ်က့ၤဝဲ လူၤဖီၣ်က့ၤဝဲန့ၣ်ဒီး ချုးက့ၤဝဲဒီး ထူဝဲကလာ်ဝဲတီၢ်ဝဲပိန့ၣ်အလီၢ်ဒံး, အါန့ၢ်အလီၢ်ဒံးအဃိန့ၣ် ပှၤကသံသံ ပှၤကမူမူ ပှၤကအိၣ်လီၤ. အဃိန့ၣ်တဂီၤအံၤန့ၣ် တၢ်ကစီၣ်လၢယဒုးသ့ၣ်ညါသု ဘၣ်ထွဲလၢတၢ်ဂ့ၢ်လၢသုးက့လွံၢ် ဟ့ၣ်ဒုးထီၣ်ဝဲဒၣ်သုးတၢ်မၤလိတၢ်ဂ့ၢ် ဒ်န့ၣ်လီၤနီၤ. ကဲတၢ်ဘျုးဒိၣ်မးလီၤ. ဆၢဂ့ၤဆၢဝါပှၤဒိကနၣ်တၢ်ဖိ, မ်သုကဘၣ်မုာ်ထီဘိတက့ၢ်နီၤ.